ဒီးဟါလၢအဂ့ၤတဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံနီၤ. အဝဲတၢ်ကစီၣ်လၢ ข่าวสด တခါအံၤန့ၣ် ပာ်လီၤဝဲဒီး ကနၣ်ဒီးလီၤပျံၤလီၤဖုးအီၣ်က့ၤ ဆိပသါဘၣ်ဘူၣ်လဲၣ်လဲၣ်နီၤ. ဘၣ်ဃးလၢကိးကံသၣ်ဃါအတၢ်ဂ့ၢ်တၢ်ကျိၤနီၤ. ဒီးအခိၣ်တီန့ၣ် ကွဲးလီၤဝဲဒၣ် ကသံၣ်သရၣ်ဖးဒိၣ်နီၤန့ၢ်ဝဲဒၣ်ကသံၣ်ထီးကလဲၢ် လၢ college ကၠိဖိ လၢ university လၢမဟါစးရခါန့ၣ် အဂၤ 4500 ဘၣ်မတၤဒုလၢနီၤန့ၢ်ဝဲ ဟ့ၣ်ဒုးအီၣ်ဝဲလဲၣ်န့ၣ် မၤကွၢ်ဝဲဒၣ် အဝဲဒၣ်လၢအကိညါပူၤန့ၣ် ထီးကလဲၢ်ကိးဝဲ พยาธิใบไม้ตาก အဝဲဒၣ်ထီးကလဲၢ်ဖးလဲၢ်အိၣ်တဒူၣ်န့ၣ်ထံၣ်ဧါ, ဘၣ်တဘျီဘျီ မ့ၢ်ဆါဟဲလီၤ ဘံၣ်တဲကျဲတဒူၣ်န့ၣ် ပှၤတဒူၣ်န့ၣ် အအီၣ်နသူၣ် အလဲၤအိၣ်လၢနပသိၣ်ကျါ အဂုၤအီၣ်တၢ်အီၣ်တၢ်အီလၢကကဲဘျုးကဲဖှိၣ် နီၢ်ကီၢ်ပှၤကညီအသးသမူအက့ၢ်အဂီၤပူၤန့ၣ် ကဘၣ်အိၣ်ဒီး ပရစိတ် စ့ၢ်ကီး တၢ်အဃၢ်ကလုာ်ကလုာ်တအိၣ်ဘၣ် ပှၤကညီအိၣ်မူတသ့က့ဘၣ်. ဘၣ်ဆၣ်လၢထီးကလဲၢ်တခါအံၤန့ၣ် အတကဲဘျုးဘၣ် အမဲာ်ညါန့ၣ် ဒုးသံနကစၢ် ဒုးဟးဂီၤနသးသမူန့ၣ်လီၤ. အဝဲဒၣ် 7 လါဒီး 2026 တဲတၢ်ဒီးပစိၤတဘ့ၣ်အ့ၣ်ဒိးယၤဒီး ဒီးတကးဒံးဘၣ်န့ၣ် တဲဝဲဒၣ် အကလဲၤမၤဟးဂီၤဒီးကဒုးကဲထီၣ်နၤ cancer လၢနတဒ့အပူၤစ့ၢ်ကီး လီၤပျံၤဒိၣ်မး. ပအီၣ် ကိးကံသၣ်ဃါ ส้มตำ ပကိးလၢ ส้มตำ န့ၣ် ပအီၣ်ဝံၣ်လၢ အဝဲညၣ်အုၣ်သံသိန့ၣ်ဧါနီၤ, ပအီၣ်နအီၣ်ဝံၣ်မး ညၣ်အုၣ်မံအီၤ နအီၣ်တဝံၣ်ဘၣ် အီၣ်ဝံၣ်လၢညၣ်အုၣ်သံသိလီၤ. ဘၣ်ဆၣ်သနာ်က့နီၤ ကသံၣ်သရၣ်လၢဟီၣ်ကဝီၤအဝဲန့ၣ် ပာ်ဖျါထီၣ်ဝဲမ့ၢ်တၢ်လၢအလီၤပျံၤ ကဲထီၣ်နတၢ်မဲာ်ဘျီၣ်စ့ၢ်ကီး ထီးကလဲၢ်န့ၣ်အိၣ်တဘျုးမျိုးညါ, မ့မ့ၢ်တၢ်ဘံၣ်ဘံၣ်တဲကျဲတမျိုးန့ၣ် အဝဲကမၤဟးဂီၤဝဲဒၣ်လၢနသူၣ် နပသိၣ်အကျါ ကဝၣ်ထူၣ်ဖျိနတၢ် ကဲထီၣ်တၢ်ကီတၢ်ခဲ ကဲထီၣ်တၢ်လီၤပျံၤလီၤဖုးဖးဒိၣ်န့ၣ်လီၤ. အဝဲဒၣ်န့ၣ်လၢပှၤထံၣ်ဝဲအါတက့ၢ်လၢညၣ်သံသိအကျါ ဒီးကသံၣ်သရၣ်လီၤမၤကွၢ်ဝဲလၢာ်ဃုာ်ဒီးကီၢ်ရ့ၣ်ခိၣ် ဟ့ၣ်လီၤတၢ်ကလုၢ်လၢ ဆဲလၢအဆါဝဲဒၣ် ส้มตำ ညၣ်အုၣ် ဒီးကိးကံသၣ်ဃါကိးချၢၣ်ဒဲးကိးဆဲးဒဲးန့ၣ် ကဘၣ်မၤမံဝဲညၣ်အုၣ်ထံ, မ့ၢ်တမၤမံဘၣ်န့ၣ် ခါဆူညါန့ၣ် ပကဒုး ပကဟ့ၣ်အီၤတၢ်ကမၣ်န့ၣ်လီၤ. ဒီးပှၤလၢအဆါ ส้มตำ ဒီးပအံသ့ၣ်တဖၣ်န့ၣ် အဝဲကျဲးစၢးမၤထွဲဝဲ ဘၣ်မတၤဒ်လဲၣ်, ပှၤအံသးန့ၣ် ဒ်သိးပှၤကညီဖိလီၤ. အီၣ်တၢ်ဝံၣ်လၢတၢ်ယဲၢ်သံ, မ့ၢ်ထီးညၣ်ကျါန့ၣ် ထီးကလဲၢ်အါကတၢၢ်လီၤနီၤ, ထီးညၣ်ယဲၢ်သံန့ၣ် ယဲယတအီၣ်ကြီလၢၤဘၣ်. မ့ၢ်လၢကျီညၣ်ယဲၢ်သံန့ၣ် အီၣ်ဝံၤ, အဃၢ်အိၣ်အီၣ်ဝံၤ, အဝဲဒၣ်ကညီ အဝဲပကဲထီၣ်ပှၤကညီ ပလူၤဘၣ်ပသးအါထံၣ်ဧါနီၤ, ကဲထီၣ်က့ၤတၢ်ဆူးတၢ်ဆါ, ကသံၣ်သရၣ်မၤကွၢ်ဝဲန့ၣ် ကဲထီၣ်ဝဲ အသးပှၤတဒူၣ်အီၣ်ဝဲညၣ်န့ၣ် ကဲထီၣ်ဝဲဒၣ် ပှၤအမံၤလၢ ชุมพิม ชุมพิศ เดชรัตน์ အဝဲဒၣ်န့ၣ် ผู้ว่าราชการจังหวัดมหาสารคาม အဝဲဒၣ်မ့ၢ်ဝဲဒၣ်ကီၢ်ရ့ၣ်ခိၣ်လၢစးရခါနီၤ, အဝဲဟ့ၣ်လီၤတၢ်ကလုၢ်လၢ ဆူချ့ဝဲၤကျိၤခဲလၢာ်ခဲဆ့ ကဒီသဒၢဒီးက control ဝဲဒၣ် ဆဲးကိးဖျၢၣ်ဒဲး လၢအဆါ ส้มตำ ပမ့ၢ်ကိးလၢ ส้มตำ ဒီးပသ့ၣ်ညါလီၤ. တလိၣ်ကိးလၢကိးကံသၣ်ဃါလၢၤဘၣ်, တၢ် ส้มตำ ဒီးအမံၤဒိၣ်လံဒီးနီၤ ဒီးဆဲးကိးဖျၢၣ်ဒဲး တဘၣ်သူအီၣ်ညၣ်ဖိသံသိလၢကဃါဝဲဒၣ်ကိးကံသၣ်ဃါလ့ၤတက့ၢ်လၢၤဘၣ်. ကဘၣ်မၤက့ၤဝဲဒၣ် ကဘၣ်ချီမံက့ၤဝဲဒၣ် အထံလၢထံလၢအကိၢ်တုၤလၢ ထီးကလဲၢ်န့ၣ် အသံကၠိၣ်ဒၣ်ဝဲဒၣ်လၢ ညၣ်ဖိအကိာ်ပူၤန့ၣ်တက့ၢ်နီၤ, တဲဝဲဒၣ်ဒ်န့ၣ် အဝဲဒၣ်အံၤ တၢ်ဂ့ၢ်တၢ်ကျိၤတခါအံၤန့ၣ် မၤကွၢ်ဝဲတထံၣ်ဃီဃီန့ၣ် ဆှၢဖးယၢ် ကိးဝဲဒၣ်နီၤ ဖးယၢ်ဘၣ်မဲာ်တၢ် ပှၤတၢ် university အဂၤ 4500 ဒီး တမ့ၢ်တၢ်တဂၤကီၢ်ဒီး ဒီပုၢ်ဝဲၢ်နီၤ ပှၤ အဝဲအီၣ်ကသံၣ်ခါအံၤန့ၣ် အတၢ်ချုးခံဒံး မ့ၢ်တုၤလၢဝၣ်ထူၣ်ဖျိနမသိၣ်နသူၣ်ဘျီဒီး အဝဲန့ၣ်ကဲထီၣ်တၢ်ကီတၢ်ခဲလီၤ. ဒီးပစိၤတဒူၣ်ဒီး တဲတၢ်ကစီၣ်ပစိၤ ဖးဒိၣ်တဒူၣ်ဟဲအ့ၣ်ဒီးလဲၤကူဒီး ဒဲဝဲထံၣ်နီၤ မၤဖဲလဲၣ် ဘၣ်မနုၤ ဒီးဆဲးသံခီလဲၣ် အ့ၣ်ဒၣ်ဝဲ ကသံၣ်သရၣ်ပာ်ဖျါထီၣ်ဝဲဒၣ်လၢ ကဲထီၣ်ဝဲအသးလၢ ညၣ်လၢထံကျိလၢအဘျါ, ဒီးလၢညၣ်လၢထံကျိလၢအဟီန့ၣ် အိၣ်စ့ၢ်ကီး ဒ်သိးလၢညၣ်ပီၣ်လဲၣ်, ညၣ်ထံ, တဲဝဲဒၣ်နီၤ, ညၣ်လၢထံကျိဘျါ, ညၣ်လၢထံကျိဟီ, ဒီးထိးညၣ်, ဒီးကျီညၣ်, အဝဲန့ၣ်ကဲထီၣ်တၢ်လီၤပျံၤလၢထိးကလဲာ်, ပမ့ၢ်အီၣ်န့ၣ် ကြၢးလၢပမၤမံမၤသံအဃၣ်လၢလၢပှဲၤပှဲၤန့ၣ်လီၤ. စံးဝဲဒၣ်ဒ်န့ၣ်နီၤ. ဒီပုၢ်ဝဲၢ်သ့ၣ်လၢတၢ်မၤကွၢ်တဘျီညါအံၤဒီး ဝဲမၤကွၢ်ဝဲညီညီလီၤနီၤ, မၤကွၢ်ဝဲဒၣ်န့ၣ် ထံၣ်ဝဲဒၣ်အဒံၣ် ထိးကလဲာ်ဒံၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢပှၤ college ကၠိဖိအပူၤန့ၣ် 4500 နီၤ, ထဲတၢ်ဆၢကတီၢ်တဂၤန့ၣ် သူတၢ်ဆၢကတီၢ် 15 မံးနံးနီၤ, အါဒိၣ်မးန့ၣ်လီၤ. ကဲတၢ်လီၤပျံၤ ကမၤဟးဂီၤဝဲစၢၤသွဲၣ်သီသ့ၣ်တဖၣ် ဆူတၢ်အိၣ်ဆူၣ်အိၣ်ချ့ဒီး ကလီၤတထြုးဝဲဆူတၢ်ဆိးက့ ဒီးတၢ်ဘၣ်တူၢ်တၢ်ဆူးတၢ်ဆါအဃိသတးန့ၣ်နီၤ, ဆူၣ်ချ့ဝဲၤကျိၤဒီးပဒိၣ် ဒီးကီၢ်ရ့ၣ်ခိၣ်သ့ၣ်တဖၣ်ဟ့ၣ်တၢ်အရ့ဒိၣ်ဒိၣ်မးန့ၣ်လီၤ. အဝဲဒၣ်မၤကွၢ်ဝဲဒၣ်လၢအ့ၣ်ဆါနီၤ, လၢအအ့ၣ်န့ၣ် မၤကွၢ်လၢအ့ၣ်, ဒီးက့ၤကွၢ်ဝဲဒၣ်လၢ camera န့ၣ် ဟူးမံၤဟူးမၤကွၢ်တဘူၣ်ကွၢ်တကဲဘၣ်. အဃိန့ၣ် ပှၤကၠိဖိတဒူၣ်အံၤ ဘၣ်နုာ်ဃီၤဝဲဒၣ်လၢ project တနံၣ်အတီၢ်ပူၤ, တနံၣ်အတီၢ်ပူၤလၢကဘၣ်ကူစါယါဘျါဝဲအသးတုၤလၢ မၤကွၢ်အ့ၣ်ထိးကလဲာ်အဒံၣ်အဖိတအိၣ်လၢၤဘၣ်လၢအကိးညါပူၤ တဘျီဃီန့ၣ် အဝဲကဘၣ်မၤပိာ်ထွဲဝဲကသံၣ်သရၣ်အတၢ်ကတိၤန့ၣ်လီၤ. အဃိသတးန့ၣ် တခီညါယဲယအီၣ်တၢ်သံသိတပီဘူၣ်လၢၤက့ဘၣ်. အါတက့ၢ်လၢအီၣ်က့ၤတၢ်လၢအမံ ထိးညၣ်လဲၤပှၤဖျီသး ပှၤယဲၢ်သံအီၣ်ထိး ပှၤအီၣ်ဝဲ ယတမၤဘၣ်. ယမၢပှၤခွဲးမံန့ၣ်ယၤ ဝဲဒၣ်န့ၣ် လၢထိးညၣ်ကျါန့ၣ် အါကတၢၢ်လီၤ parasite အါကတၢၢ်, ဝံသးစူၤ အဝဲ bacteria နီၤ, ဒီးထိးကလဲာ်အဒံၣ်သ့ၣ်တဖၣ်န့ၣ် အိၣ်အါတက့ၢ်, လၢကျီညၣ်န့ၣ် စှၤဒံး အိၣ်အါဝဲဒၣ်လၢညၣ်ဖိဒီးထိး တၢ်ယဲၢ်သံသိ အဃိသတးန့ၣ် တၢ်ညၣ်သံသိ တၢ်ယဲၢ်သံသိ ထိးကလဲာ်တဒူၣ်န့ၣ် လၢအအိၣ်လၢထိးအကိးညါပူၤန့ၣ် လၢအမ့ၢ်အိၣ်ဒ်သိးမ့ၤဖှံၣ်နကိးဖးလီၤ. အမ့ၢ်အိၣ်ဒ်သိးမ့ၤဖှံၣ်န့ၣ် အဝဲန့ၣ် နချီတကၠိတလီၢ် 15 မံးနံးတသံဘၣ်. ကဘၣ်မ့မ့ၢ်အူလၢအဆူၣ်အပနံးလၢ 30 မး ထိးကလဲာ်ဒံၣ်တဖၣ်န့ၣ်ကသံ. အဝဲဒၣ်န့ၣ် ကသံၣ်သရၣ်စံးဝဲဒၣ် ဒီးပထီၣ်ဘၣ်တၢ်မၤလိစ့ၢ်ကီး ဒ်မ့ၢ်ဆူၣ်ချ့ဝဲၤကျိၤအပှၤမုၢ်သးမၤကလီတဂၤ အဲၣ်ဒိးဒုးနၢ်ပၢၢ်ဒုးသ့ၣ်ညါစ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢတၢ်ယဲၢ်သံသိ မ့ၢ်သ့ပဟးဆှဲးအီၤ တဘၣ်အီၣ်တဂ့ၤ. လၢပျၢ် salmon အကျါသ့ၣ်ဂ့ၤ ပျၢ်စံဝဲကျါသ့ၣ်ဂ့ၤန့ၣ် ထိးကလဲာ်အိၣ်ခဲလၢာ်ခဲဆ့လီၤ. တၢ်လဲၤထီၣ်လဲၤထီ တၢ်ဆူးတၢ်ဆါအါထီၣ် မ့ၢ်ပှၤဟီၣ်ခိၣ်တရံးသး မ့ၢ်ပှၤကညီအယူၢ်လီၤဖုၣ်ဟီ ပတယာ်တဘၣ်ဘၣ် တၢ်ဆူးတၢ်ဆါဒီး ဟဲမၤကလုာ်ကလုာ် အမျိုးလၢမျိုး လၢကဟဲမၤဟးဂီၤ ပနီၢ်ခိအက့ၢ်အဂီၤသ့ၣ်တဖၣ်န့ၣ်လီၤ. တၢ်ထံတၢ်တီ တၢ်ထူဒိၣ်တၢ်တီယွၤတ့လီၤပာ်လီၤန့ၢ်ပှၤ ဟ့ၣ်ပှၤမဲာ်သၣ်နါဒ့ ဟ့ၣ်ပှၤတၢ်အိၣ်ဆူၣ်အိၣ်ချ့ ပကစၢ်ဒၣ်ပဝဲသ့ၣ် ပကဘၣ်ကွၢ်ထွဲလီၤစ့ၢ်ကီး ဒ်သိးလၢပကအိၣ်မူဘၣ်ပှဲၤဒီးတၢ်ဂံၢ်တၢ်ဘါန့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ်တၢ်ကစီၣ်တခါလၢအလီၤပျံၤလၢယဂီၢ်ဒိၣ်မး ယအီၣ်တၢ်ယဲၢ်သံသိတဘူၣ်လၢၤဘၣ်. ဘၣ်ဆၣ်မ့ၢ်ထံကျီညၣ်ယဲၢ်သံသိမၤလီၤဒီးတဒံခါခါန့ၣ် ဒီးတၢ်ဒိးလၢတၢ်ထိးအီၣ်န့ၣ် ပှၤထုးသးတန့ၢ်ဘၣ်နၤတၢ်ခါန့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤအဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.